ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဟါညါအံၤ အဝဲတၢ်ကစီၣ်လၢယဟံးန့ၢ်န့ၣ်ဒီး ယဟံးန့ၢ်ဝဲဒၣ်လၢ Thai PBS North အတၢ်ကစီၣ်ဖုၣ်ကိာ်ဖိတခါ ကွဲးလီၤဝဲဒၣ်သၢကျိၤလွံၢ်ကျိၤလီၤ. အတၢ်ကစီၣ်န့ၣ် အဝဲကွဲးဝဲဒၣ်အခိၣ်တီကကအံၤ တဲဝဲဒၣ်လၢ เสียหายหนัก เมียนมาใช้โดรนโจมตีโรงพยาบาล DKBA တဲဝဲဒၣ်လၢတၢ်ဟးဂူာ်ဟးဂီၤအါဒိၣ်မး ပယီၤသုးန့ၣ် သူဝဲဒၣ် drone လဲၤတၢၤလီၤဝဲဒၣ်မ့ၣ်ပိၢ်လၢ DKBA အတၢ်ဆါဟံၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ဂ့ၢ်တၢ်ကျိၤတခါအံၤဒီး ယနၢ်ဟူဒီး ယနၢ်ဟူ ပုၢ်ဖိတဂၤ အဝဲတဲပၠးယၤက့ၤ တဲဝဲဒၣ်လၢသးနၢ်ဟူလၢ ပယီၤသူဝဲဒၣ် drone တူၢ်သံသ့ၣ်တဖၣ်န့ၣ် ဟဲတၢၤလီၤဝဲဒၣ်တၢ်ဆါဟံၣ်, တဲဝဲဒၣ်လၢပှၤဘၣ်ဒိဘၣ်ထံးဒုးကအိၣ်တနီၤ တဲဝဲကန့ၣ်မ့ၢ်နီၤ. အဂ့ၢ်အကျိၤလီၤတံၢ်လီၤဆဲးခီန့ၣ်ဒီး တတဲပၠးယၤက့ၤဘၣ်, ဒီးအခိၣ်အခံအခိၣ်မဲတၢ်ဂ့ၢ်တၢ်ကျိၤမၤသးဒ်လဲၣ်ဃီန့ၣ် ယတသ့ၣ်ညါက့ၤဘၣ်. အဃိသတးဒီးန့ၣ်ဒီး ယအိးထီၣ်တၢ်ကစီၣ်ယလဲၤထံၣ်ဝဲဒၣ်လၢ Thai PBS North ကွဲးလီၤဝဲဒၣ် ဖဲအပူၤကွံာ်အမံးနံး 40 လီၤ, တတုၤတနၣ်ရံၣ်တဝၢ်ဒံးဘၣ်. ခါခါအံၤခီလၢယိၤကီၢ်န့ၣ်ဒီး မုၢ်ဃ့လီၤ 3 နၣ်ရံၣ် 58 ပနံး ပာ်လၢ 4 နၣ်ရံၣ်. အတၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် 4/7/2025 တဲဝဲဒၣ် ပယီၤသုးသူဝဲဒၣ် drone kamikaze န့ၣ် ခံဘ့ၣ် ဟဲယူၤစုးထံးလီၤဝဲဒၣ်အသးဖဲ တၢ်ဆါဟံၣ်လီၢ်လံၤ လၢအိၣ်ဝဲဒၣ်လၢဝ့ၢ်ကိးဝဲဒၣ် เมืองใหม่ไทจาง လၢဝ့ၢ်တခါပှၤယုၢ်အမံၤလီၤ တရူးမံၤနီၤ. အဝဲန့ၣ်လၢသဝီဃီန့ၣ် တဲဝဲဒၣ်လၢမ့ၢ်တၢ်ယၤ လၢရၤမတံ ကညီကီၢ်တကပၤ အိၣ်တခီတဝၢ်လိာ်အသးဒီး ကၠီၣ်ခဲ လၢဖိဖြၣ်တၢ်အတၢ်ပၢ ဒီးကၠီကၠိလိာ်သးဒီးယိၤအကီၢ်ဆၢန့ၣ် ဖးဖီကံလိ 500 เมตร ဝံၤဘျီန့ၣ်ဒီးကွဲးဝဲတဲဝဲဒၣ် ทำให้อาคารเสียหายทั้งหลัง တၢ်သူၣ်ထီၣ်န့ၣ်ဟးဂီၤကွံာ်ဝဲဒၣ်ဒီတဖျၢၣ် และยังไม่ทราบยอดผู้เสียชีวิตหรือบาดเจ็บ တၢ်ဘၣ်ဒိဘၣ်ထံးဃီန့ၣ် ဒုးတဘၣ်တၢ်သ့ၣ်ညါဒံးဘၣ် တဲဝဲ မ့ၢ်သံဒီးဘၣ်ဒိဆံးအါလဲၣ်. เหตุเกิดในเขตอิทธิพลกะเหรี่ยง DKBA တဲဝဲဒၣ်တၢ်ကဲထီၣ်သးအလီၢ်အံၤန့ၣ် ကဲထီၣ်ဝဲဒၣ်အသးလၢ DKBA အတၢ်ပၢဟီၣ်ကဝီၤအပူၤ ที่ไม่เคยสู้รบกับกองทัพเมียนมาก่อน တဲဝဲဒၣ် DKBA န့ၣ် တမ့ၢ်ပှၤလၢအကဲဒုၣ်ဒါလိာ်အသးဒီးပယီၤသုး ဒီးတခးလီၤအသးဒီးပယီၤသုးနီတခီၣ်ဘၣ်. คาดอาจจะทำให้สถานการณ์ความขัดแย้งขยายวงกว้าง ဘၣ်တၢ်တယာ်ဝဲတဲဝဲဒၣ်လၢပယီၤအတၢ်ဟူးတၢ်ဂဲၤတဘျီညါအံၤ ကဒုးကဲထီၣ်တၢ်ဘံဘူစၢၤသၢ အတကွီၣ်လဲၢ်ထီၣ်ခါဆူညါသ့ ကွဲးက့ၤဝဲဒၣ်လၢအကတၢၢ်တဲဝဲဒၣ် ด้านฝ่ายความมั่นคงไทย ยืนยันไม่กระทบพื้นที่ชายแดน လၢယိၤသုးတကပၤန့ၣ် ဒုးတဲဝဲဒၣ်လၢတၢ်ဘၣ်ဒိဘၣ်ထံးလၢယိၤကီၢ်တကပၤဒုးတအိၣ်ဘၣ် တဲဝဲဒၣ်ကကန့ၣ်န့ၣ်လီၤ. တၢ်ကစီၣ်တခါအံၤဒီး အဝဲဖီၣ်လီၤဒုးဖီၣ်လီၤဃာ်ဝဲဒၣ်ဒီးတၢ်ဂီၤ တဘ့ၣ်ခံဘ့ၣ်စဲဃဲၤ ပထံၣ်ဘၣ်လၢ တၢ်သူၣ်ထီၣ်တခါလီၤသွီလီၤဟိကွံာ်ဝဲဒၣ်တဆူ ဝံၤဘျီန့ၣ်ဒီးတၢ်ဂီၤန့ၣ်ဒီးဒိကၠိဝဲဒၣ်လၢယိၤကီၢ် ဆူကညီကီၢ်န့ၣ်တဘ့ၣ် ဝံၤဘျီန့ၣ်ဒီး ယဆိကမိၣ်သးကမ့ၢ် drone kamikaze အက့အခီကး တခါ တဘ့ၣ် တၢ်ဂီၤန့ၣ်ဒီးဒိဃာ်ဝဲဒၣ်ပှဲၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ်ဒုးကွဲးဃာ်ဝဲဒၣ်တုၤဖဲန့ၣ်တ့ၢ်လီၤအိၣ်ပှဲၤန့ၣ်လီၤ. အဃိသတးဒီးန့ၣ်ဒီးမ့ၢ်အဂ့ၢ်အကျိၤအခီၣ်ထံးခီၣ်ဘိမၤသးဒ်လဲၣ်ခီန့ၣ်ဒီး ယတဲတဘၣ်ဘၣ် ဒီးယတသံကွၢ်စ့ၢ်ကီးလၢ DKBA တကပၤ နီတမံၤဒံးက့ဘၣ်. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤဖုၣ်ကိာ်ဖိလၢ Thai PBS North ကွဲးလီၤဃာ်ဝဲဒၣ်န့ၣ်လီၤ. ယဆိကမိၣ်သးလၢကညီတၢ်ကစီၣ်ဒုးကပၢၢ်ထီၣ်စ့ၢ်ကီး ခဲကိာ်တစဲး ယဆိကမိၣ်ကန့ၣ်မ့ၢ်နီၤ. ဒုးသ့ၣ်ညါဆိပာ်စၢၤ ဒီပုၢ်ဒီဝဲၢ်သ့ၣ်တဖၣ် ထဲထဲအံၤလီၤ. တၢ်ဘျုး မုၢ်တဘ့ၣ်ခံးလီၤထံၣ် ယတအိးထီၣ်ဘၣ်မ့ၣ်အူဘၣ်ဝံသးစူၤ ထီၣ်သူလၢကၠီ ဒိၣ်ပိာ်ခွါတၢ်ဂ့ၤဂ့ၤလၢအၢလၢကၠီ.